အဂီၤညါအံၤဒုး ယခွါသီခါကလဲၤဆှၢက့ၤယၤလၢတီၤပျၢ်ဒ့သဝီက့နၤဧၢ, အဝဲယပုၢ်ဒ့ဖိခု, ယခွါသီ နအီ coffee လၢစ့ဖီ, အီလၢစ့ဖီ coffee နအီညီဝံၣ်ညီတဘၢဘၢန့ၣ်ညါလီၤ. ကိၢ်ညါမ့ၢ်ယအီတဖီတယၤ မ့ၢ်ဖီယကကွဲသူကွဲဂီၤဘၣ်ဖုးဒ်သိးနၤ, သ့သ့မး, တကွဲလၢကီၢ်ချၢခါလံ ပှၤတသ့ၣ်ညါဝဲဒၣ်ဘၣ်နီၤ. အလၢကီၢ်ချၢလံ, ကဟဲက့ၤလၢတလါမုၢ်လါစ့ဖီ ဟဲက့ၤက့ၤထံၣ်လၢမုၢ်လါစ့ဖီ နဘၣ်ဃ့ခွဲးလၢမါအိၣ်ပှၤတဃဲးနၤဝဲ. ကိၢ်ညါမ့ၢ်နမါန့ၣ် အသူၣ်က့ၤသးဝါဒီးအနၢ်ပၢၢ်နၤယမ့ၢ်နဲ, အနၢ်မ့ၢ်တပၢၢ်နၤဘၣ်ဒီး ယဆိကကဲတၢ်ကီမး. အဝဲယပုၢ်ဒ့လၢ အဝဲကွၢ်ထွဲန့ၢ်ယၤ YouTube အ live မး အဝဲပကိးလၢစီၤဖိခုနီၤ, အဝဲသဘျ့လီၤ တၢ်အဲၣ်တီတအိၣ်ဒံးဘၣ်. နကွၢ်ထံထံမ့ၢ်ပာ်ခါဆူၣ်ဒုး ဝဲလဲၤအီၣ်ခီလီမ့ၤလၢမူစလံ အတဲလဲၣ် လၢမဲၢ်ဆီပူၤန့ၣ် ဒီးတနံၤညါပအီၣ်မ့ၤအီထံဝံၤလံနီၤ တၢ်အီၣ်ဝံၣ်ဒိၣ်မးလီၤ. ဒီးစံးဘျုးစံးဖှိၣ်ဘၣ်က့ၤ အဝဲဒၣ်ယသရၣ်ဒဲနံၤဒီးဟံၣ်ဖိဃီဖိကိးဒံကိးဂၤဒဲး ဒီးအဝဲတနံၤညါ ယရၣ်ဖးဒိၣ်ကလဲၤဆှၢယၤ ဒီးဘၣ်က့ၤယဲနၤ တၢ်ကီတၢ်ခဲ လၢဟံၣ်ပူၤ ကဲထီၣ်သးတစဲးဖိအဃိသတးန့ၣ် ဘၣ်က့ၤ ယသရၣ်ဖးဒိၣ် လဲၤဒုးကွၢ်သုလၢ သရၣ်အဟံၣ် ကပိာ်ကပၤစဲးဖိနီၤ, ပမ့ၢ်တကိးအဝဲကမါ တဖျၢၣ် ကမါခံဖျၢၣ်ဖျၢၣ်န့ၣ်လၢန့ၣ် အဝဲဘုၣ်ဒီးထွံၣ်တဘျုးဒုညါပှၤအံၤ, နဟဲကြီတဘူၣ်ဘၣ်လၢဟံၣ် ထွံၣ်ဒူၣ်ဒူမး, အဝဲ ranger တခိၣ်နီၤ အဝဲတခိၣ်ဃီဒုး ရီခိၣ်ဃီအိၣ်လၢဘၣ်ပာ်ဃီနီၤ, ဟဲဒုးကွၢ်ဂိၤမီၢ်တကိး အဝဲဆီအါမး သရၣ်တၢ်လၢသရၣ်ဒဲနံၤန့ၣ် မ့ၢ်အဲၣ်ဒိးဆီန့ၣ် ဟဲလၢဟံၣ်န့ၣ် အဘုၣ်ဆီဒီဒူၣ်ဒီထၢလီၤ, မူကနီၤဖးအိၣ်အိၣ်လဲၤလဲၤ, ဒီးတဲဝဲမး တဝဲဒီပုၢ်ဝဲၢ်လၢကီၢ်ချၢဃီဒီး တၢ်ဟးက့ၤလၢသးအိၣ်ဒီးတၢ်ဟဲတဘူၣ်က့ဘၣ်ဒီး တၢ်မ့ၢ်ဟးက့ၤန့ၣ် သးကကွၢ်ထွဲဝဲဒၣ်ဝဲလုၢ်အီၣ်လုၢ်အီတလိၣ်နီတမံၤဘၣ် တဲဝဲဒၣ်နီၤ, အဝဲ project လၢသရၣ်ဒဲနံၤအတ့ထီၣ်ဝဲ အထံဒၢလၢတၢ်ဖီခိၣ်ဖးထီညါ, ယထီၣ်လၢယခီၣ်တနီၤညီက့နီၤ. အဝဲလူၢ်ခ့မုၢ်လၢ အသူၣ်အီၣ်ဝဲဒီးသၣ်တပူလံ, ဒုးကွၢ်ဂိၤမီၢ်တကိးစဲးဖိ, အဝဲနအီၣ်တလၢာ်ဘၣ်. သးဖးဒိၣ်တဘျုးဖျၢၣ်, တၢ်ဒိးတၢ်လၣ်တၢ်သူၣ်တၢ်သၣ်ဒုး လၢပှဲၤကတၢၢ်လီၤ. အခါဒုးပတတဲဘၣ်မး ဆိသးလၢ ယမူတကိးကသ့ၣ်ညါလီၤ အဝဲသရၣ်ဒဲနံၤအတၢ်ဆးလီၤယၤလၢမၢယသူၣ်န့ၢ်အီၤဒီး သူၣ်လိာ်ကွဲဒီးခီလီၤလဲၣ်, တၢ်ပာ်အီၣ်ဝဲတအိၣ်နီတဂၤဘၣ်, မ့ၢ်တဲလိၤလိၤန့ၣ် အတၢၢ်ကွံာ်အဒ့ဒီးတၢၢ်ကွံာ်ကလီယါန့ၣ်လီၤ. တၢ်တခါအံၤနီၤ ဒီးယပာ်တီစ့ၢ်ကီးယထၢၣ်တဖျၢၣ်ခဲကီး, မ့ၢ်တပာ်တီတၢ်နီတမံၤဘၣ်ဒီး အတၢ်လိၣ်ဟဲ အမၤသးတအိၣ်ဘၣ်. ခါဆူညါဒီး ပာ်တီယဲဒီး ထၢၣ်တဖျၢၣ်ဒီး လၢခံဒီးပကဟဲဟးအိၣ်လီၤသး လူၢ်ခ့သၣ်လၢတဖျၢၣ်လီၤက့နီၤ. သရၣ်ဒဲ အတၢ်အီၣ်တၢ်အီလၢဟံၣ်ပူၤဃီပူၤ ဒုးလၢလၢပှဲၤပှဲၤလီၤနီၤ. အမံၤပှၢ်သူၣ်န့ၢ်အီၤကၠၢ်ကၠၢ်နးနးလီၤ. အအံၤန့ၣ် ခုၣ်တပၣ်အံၤန့ၣ် ခုၣ်တပၣ်ဝံၣ်မးလၢယအိၣ်န့ၣ်တအိၣ်ဘၣ်နီၤ. ယဆိကမိၣ်လၢယကဘၣ်က့ၤဃ့ကၠီ ယဒိၣ်မူဒါနီၣ်တခိၣ် က့ၤသူၣ်န့ၢ်အချံအသၣ် ခုၣ်ဒူၣ်အံၤ ခုၣ်ဆၢက့ၤမး ဝံၣ်က့ၤမး နဖီဒီး တၢ်ညၣ်နဖီခီလီလီန့ၣ်ဝံၤ အဝဲတကျၢၤတံၢ်နီၤ ဒိၣ်မူသူၣ်တကျၢၤတံၢ်တဘျုးတဘျုးဘ့ၣ်ညါသူၣ်ဝဲကလမါပူၤ အတၢ်လီၢ်ဃီဒီး တၢ်အိၣ်သးဒီးနဘၣ်သူၣ်လၢကလမါပူၤလီၤ. အဝဲစုတဖျၢၣ်လၢယ ဟဲဆ့ၣ်နီၤဒီးယတဲ ယအူကလံၤလၢ ဟဲ YouTube ပူၤတၢ်တဖျၢၣ်အံၤလီၤနီၤ ဘၣ်ဆၣ်ယတက့ၤကၠီဘၣ်. ဆိကမိၣ်သးလၢပှၤမ့ၢ်ဘၣ်သိအီၣ်ဝဲ ကဒံကဒါဒီး ဟဲအိၣ်ဘှံးအိၣ်သါအိၣ်ကသုၣ်သ့မး တၢ်တဖျၢၣ်ဃီဒီးဆီကရၢ ဒုးကွၢ်ဂီၤမီၢ်တကိး အိၣ်ဒီးမုၢ်ဒံးဖးဒိၣ်ညါ ဘၣ်ဆၣ်သနာ်က့ဒီး တၢ်အလိၣ်လၢ ကဘၣ်က့ၤအိၣ်ဘူးက့ၤဒီးဖိဒီးမါဒီး မၤတဘၣ်ယဲၢ်ဘၣ်နီၤ. ဒီပုၢ်ဒီဝဲၢ်သ့ၣ်ဂီၤမီၢ်တကိးသ့ၣ်ဒီး တၢ်ခွဲးတၢ်ယာ်လၢယဂီၢ်လၢယကဟးဆှဲးအီၣ်ခးအီၣ်ဒီး ယကကဒုးကွၢ်က့ၤဂီၤမီၢ်တကိး တနီၤက့နီၤ ယကသံကွၢ်ဝဲ ယခွါသီခါဒ် နမ့ၢ်လဲၤလၢဟံၣ်န့ၣ် အဲၣ်ဒိးအီၣ်မတၤဒ်လဲၣ်ယၤန့ၣ် လဲၤလၢဟံၣ်အီၣ်မနုၤလဲၣ် ဒီးဖီဆီညၣ်ဘံၣ်ဒီး ဖီဆီဧါ နအီၣ်ဝံၤဧါဆီန့ၣ် ဆီချီဆံၣ်န့ၣ် ဒီးယမ့ၢ်ဖၢလီၤဒီး ကသံအီၣ်မ့ၤဝံၤဒုး အတၢ်လၢ် အဝဲသ့ၣ်လၢ်ဝၣ်လၢ်မတၤဒုး အီၣ်သ့နီၤ အီၣ်နတဲလၢကီၢ်ချၢန့ၣ် တၢ်တဒူၣ်အံၤအိၣ်ဒီဒူၣ်နီၤ အိၣ်လၢပှၢ်ပူၤလၢ် ယဆိကမိၣ်လၢ လၢန့ၣ်ခီန့ၣ် အတကမၣ်တၢ်သိၣ်တၢ်သီတၢ်ဘျၢဘၣ်နီၤ မ့မ့ၢ်ပှၤသူၣ်ဝဲဒူၣ်ဒုးလၢအစဲးဒူၣ်ဒုး အကမၤဝဲတၢ်သိၣ်တၢ်သီသ့နီၤ ကဒုးကွၢ်ကမီၢ်တကိး တၢ်ဘျုးကိးဒံကိးဂၤနီၤ လၢမ့ၢ်တဂီၤညါလၢ ကကၠိဖိပကဟးထီၣ် သရၣ်ဒဲနံၤဃီဒီး ကလဲၤမၤစၢၤတၢ်လၢကစၢၢ်ခိၣ်ပှၤဘၣ်ကီဘၣ်ခဲဘၣ်ဖှီၣ်ဘၣ်နး အိၣ်ဝဲဒၣ်ခံဒူၣ်လၢပှၤဃ့ထီၣ်တၢ်မၤစၢၤလၢသရၣ်ဒဲန့ၣ်နီၤ အဃိသတးန့ၣ် ဝဲကဘၣ်လဲၤဝဲ ဒီးတၢ်မၤစၢၤခီန့ၣ် ယဆိကမိၣ်လၢခဲကီန့ၣ် သုကထံၣ်ဘၣ်လီၤနီၤ လၢမတၤတဂၤအိၣ်လဲၣ် ဒီး ပတဲယလဲၣ် တကိးခိၣ်နၢ်တဂၤဃ့အီၤဒီး အဝဲတတဲအါတဲစှၤက့ဘၣ် တၢ်လၢအလိၣ်န့ၣ် အဝဲမၤစၢၤကိးကပၤဒဲးလီၤ ဘၣ်ဃးလၢ ဒီပုၢ်ဝဲၢ်လၢ ပတဲယလဲၣ်နီၤ တၢ်ကီတၢ်ခဲအိၣ်ထီၣ်လၢ အဝဲ ကညီကလုာ်အကျါ ပှၤဃ့မုၢ်ဟးဖျိးမ့ၢ်ဂ့ၤ ဒီးပှၤလၢ ပတဲယပှၤဒုးတၢ်ယၤတၢ်ပၢၢ်ဆၢဒုၣ်ဒါသ့ၣ်တဖၣ်န့ၣ် သရၣ်ဒဲန့ၣ် အိၣ်ဘှံးဝဲတချုးဘၣ် မဟါတနံၤန့ၣ် တၢ်ညၣ်ဂၢၢ်ထီၣ် ထီၣ်ဘၣ်ဆၣ်သနာ်က့ တအိၣ်ဘှံးဘၣ် အမါမၢအိၣ်ဘှံး အိၣ်ဘှံးဝဲတချုးဘၣ် ခီဖျိလၢ တၢ်အဲၣ်ဘၣ်ပှၤကလုာ်အဃိမး အသးန့ၣ် တဘၣ်နီတမံၤဘၣ် နမၤဂ့ၤဒီးနန့ၢ်ဂ့ၤလီၤ. အဝဲန့ၣ်တၢ်ဆိၣ်ဂ့ၤဆိၣ်ဝါန့ၣ် ကဘၣ်နၤတၢ်တၢ်လီၤ. တဲတကိးဘၣ်ဂီၤမီၢ်တကိး ပှဲၤပှဲၤအံၤနီၤ ဒီးတၢ်ဘျုးဒိၣ်မးလီၤ. မုၢ်တဂီၤညါပှဲၤဒီးတၢ်ယူးယီၣ်ပာ်ကဲယၤန့ၣ် ယသးခုယဲ ယကက့ၤဖီၣ်ဟုဘၣ်ယမါယဲနီၤ ယကက့ၤထံၣ်ဘၣ်ယမါယဲ အဝဲန့ၣ်ဒုး အဝဲန့ၣ်ဒုးဘၣ်ဒီးဒုး မ့မ့ၢ်တၢ်မံၤမံၤ ဒ်သိးယတဲန့ၣ် တၢ်ပှၢ်နာ်က့ဘၣ်ဒီး အတယီၢ်ဒံးက့ဘၣ်နၤ နာ်က့ဒုးကကဲထီၣ်ဝဲ ပှဲၤဖးဒိၣ်တပှဲၤယၤဒုး ပတဲတဘၣ်ဘၣ်တၢ်ခါန့ၣ်နီၤ အိၣ်လၢကစၢ်တၢ်ဂံၢ်တၢ်ဘါဒီး အတၢ် ပတဲယၤလဲၣ် တၢ်သူၣ်အိၣ်သးအိၣ်မး တၢ်ခါန့ၣ် တၢ်ဘျုးပှဲၤဒီးတၢ်ယူးယီၣ်ပာ်ကဲဧါ.